အတၢ်ဖံးတၢ်မၤအပူၤန့ၣ်လီၤ. တဘျီ ပဝဲ ပအိၣ်ဖှိၣ် ပမုၣ်ကရၢဒီး ယၤန့ၣ် ယတဲလိာ်ကွဲတၢ်မုာ်မး ယတဲ တၢ် ယဃိ ယတဲန့ၣ် သရၣ်မုၣ်ကနီၤန့ၣ် ယတဲန့ၣ် မ့ၢ်ယဆှၢတၢ်ဘါမး ယကလဲၤဆှၢတၢ်ဘါဘၣ်, တၢ်မ့ၢ်ပာ်လီၤနၤဒီး ဃ့ၢ်တဂ့ၤ, ယတဲန့ၣ် ယတဃ့ၢ်ဘၣ် ယတဲန့ၣ်, ယတဲ ဘၣ်သ့ၣ်သ့ၣ် သရၣ်မုၣ်ကနီၤကခွဲးတံၢ်ဘၣ်, သရၣ်မုၣ်လိၣ်ကဲးလီၤက ဟဲဘါယွၤ မုၢ်ဟါထါတနွံန့ၣ် ပက့ၤဒီး ပလဲၤလၢနီၢ်ထူအဟံၣ်န့ၣ် နီၢ်လိၣ်ဆှၢဒၣ်ဒၣ် နဘၣ်ဆှၢတၢ်ဘါ ယတပာ်သူၣ်ပာ်သး ယတဲဆှၢတၢ်နီတမံၤဘၣ်, တစိၢ်ဖိအဝဲဒၣ်ဆှၢလီၤက့ၤဒီး လဲၤကျဲယကွၢ်လီၤဘၣ် ဘၣ်လၢယဘၣ်ဆှၢတၢ်ဘါဂီၢ်, ဒီးဖဲမုၢ် 3 နံၤဟါအဆၢကတီၢ်န့ၣ် ယဖိခွါန့ၣ်ပှဲၤထီၣ်ဝဲ 24 နံၣ်အဃိန့ၣ် ယဆိကမိၣ်ယကလဲၤပှ့ၤပနဲဒီး ယလဲၤပှ့ၤထံတစဲး, ဒီးယလဲၤဘၣ်ယကါန့ၣ်ဘၣ်တဲာ်ဒၢး, ယကါဘၣ်တဲာ်ဘၣ်ဒုး ယလဲၤ ယကိးကဒီးသရၣ်မုၣ်ပလဲကဒီး လဲၤမၤစၢၤယၤ, ဝံၤအလီၢ်ခံဒီး မုၢ် 4 နံၤန့ၣ် ယလဲၤ အဝဲ အံၣ်စရ့လးမ့ၢ် ယလဲၤစ့ထိလီၤက့ၤ ယမံၤလၢ ပှၤက့ၤပာ်ယကါအလီၢ်န့ၣ် ယဟဲက့ၤတဘျီန့ၣ် ယသးန့ၣ်ခုၣ်လီၤဘီန့ၣ် ယသးကနီၤတဘျီန့ၣ် ယဆိကမိၣ်လၢအဂ့ၢ်တဘၣ်လၢၤဘၣ် ယဆိကမိၣ်တၢ်ဘီဒုး ယကကိးကဒီးသရၣ်မုၣ်ပလဲဆှၢန့ၢ်တၢ်ဘါလီၤ ယဆိကမိၣ်လၢယသး ယဆိကမိၣ်ယကမၢသရၣ်မုၣ်ပလဲကဆှၢန့ၢ်တၢ်ဘါ, ယဟဲက့ၤအီလီၤယကသံၣ်တဖျၢၣ်, ခံဖျၢၣ်ဝံၤန့ၣ် ယမၤသးယသးန့ၣ် ဟဲခုၣ်လီၤ ယသးန့ၣ် ဟဲမၤသးယၤစှၤလီၤက့ၤဒီး ယဃုက့ၤတၢ်ဂ့ၢ်မိၢ်ပှၢ် ဒီးယဖးလံာ်စီဆှံ, ဒီးသရၣ်မုၣ်ဂၤဟဲတဲလီၤက့ၤဒီး လံာ်တဘ့ၣ်မုၢ်ကဘၣ် ယသးန့ၣ်ခုၣ်လီၤဝဲဃီန့ၣ် ဘၣ်သ့ၣ်သ့ၣ်န့ၣ် ယမ့ၢ်ဟဲ သရၣ်မုၣ်တဲလီၤတၢ်ဝံၤတဘျီဃီ ယမ့ၢ်ဘၣ်ဟဲန့ၣ် ယတဲတၢ်မၤတထီၣ်လၢၤဘၣ်, ကဟဲထီၣ်ဟဲထီၣ်ထဲယတၢ်ဟီၣ်လီၤ ယဆိကမိၣ်ဒုး တၢ်မိၢ်ဟီၣ်ယသးညါ, ယကိးပအၢညါ ယကိးပအၢ ယကိးပအၢတကဲလၢၤဘၣ်န့ၣ် ယဆိကမိၣ်မ့ၢ်ယွၤဘျုးအဖှိၣ်အဃိသတးဒီး ကစၢ်ယွၤဃုထၢဒံးယၤလၢအတၢ်ဖံးတၢ်မၤအပူၤန့ၣ်လီၤ. တၢ်ဂ့ၢ်မိၢ်ပှၢ်လၢယဃုထၢတနွံညါအံၤ မ့ၢ်ယွၤအဘျုးအဃိ, မ့ၢ်ယွၤအဘျုးအဃိ, ယကတဲလၢအဂ့ၢ်ဒ်သိးပှၤတဲသိးတဲတဘၣ် ယတဲဒ်သိး တၢ်ဂ့ၢ်မိၢ်ပှၢ်ကွဲးဝဲအသိးန့ၣ်လီၤ. တၢ်ဂ့ၢ်မိၢ် တၢ်ကတိၤလၢညါန့ၣ် လၢပတၢ်အိၣ်မူအပူၤ ပတၢ်လဲၤခီဖျိသ့ၣ်တဖၣ်န့ၣ် မ့ၢ်ဒၣ်ယွၤအဘျုးအဖှိၣ်ဒီးဆှၢပှၤလၢလီၤလိၢ်လီၤလးန့ၣ်လီၤ. လူၤအီၤဖဲ မးသဲအဆၢဒိၣ် 27 6 အဆၢဖိ 27 န့ၣ် ပာ်ဖျါဝဲဒၣ် မတၤတဂၤမးကထုးထီၣ်က့ၤ အယွၤအပျၢ်တသ့ဘၣ်. စီၤပီလူးအနီၢ်ကစၢ်ဒၣ်ဝဲ ပလၢၢ်ဘၣ်က့ၤအတၢ်အိၣ်မူလၢညါန့ၣ် မ့ၢ်ဝဲဒၣ်ပှၤတဂၤလၢပှၤအၢပှၤသီ ပှၤလၢအမၤတရီတပါဝဲပှၤခရံာ်ဖိန့ၣ်လီၤ. လၢခံန့ၣ် စီၤပီလူးန့ၣ် အတၢ်အိၣ်မူန့ၣ် ကဲထီၣ်က့ၤပှၤခရံာ်ဖိဒီးစိာ်ဝဲဒၣ်တၢ်သးခုကစီၣ်ဒီး မၤ အဝဲမ့ၢ်က့ၤဒၣ်ပှၤတဂၤလၢ ကဲထီၣ်က့ၤတၢ်ဘျုးတၢ်ဖှိၣ်လၢပှၤအါဂၤအဂီၢ်န့ၣ်လီၤ. တၢ်မနီၤဖးတ့ၢ်န့ၣ် ပဘၣ်ပှ့ၤက့ၤယွၤလၢ ပကဘၣ်ပှ့ၤက့ၤပှၤလၢယွၤအဘျုးအဖှိၣ်အဃိ, ပကဘၣ်ပှ့ၤက့ၤပှၤလၢယွၤအဘျုးအဖှိၣ်အဃိ, လၢပတၢ်ဒဲးဘးအဃိန့ၣ် ပတုၤလၢယွၤအခီၣ်ထံးတသ့ဘၣ်. ဘၣ်ဆၣ်သနာ်က့ ယွၤတပာ်တ့ၢ်ဖိၣ်ဃဲပှၤဘၣ်. ယွၤ ကစၢ်ယွၤအဲၣ်ပှၤ ပှ့ၤက့ၤပှၤလၢအဖိခွါကစၢ်ယ့ၣ်ၡူးခရံာ်န့ၣ်လီၤ. အပှ့ၤက့ၤပှၤအံၤ မ့ၢ်ထဲလၢအဘျုးအဖှိၣ်အဃိလီၤ. ဘၣ်မနုၤအဃိ စီၤပီလူးစံးဝဲလၢ ယမ့ၢ်တၢ်လၢယမ့ၢ်, ယွၤ မ့ၢ်လၢယွၤအဘျုးအဖှိၣ်အဃိ ပလဲၤခီဖျိပဝဲ မ့ၢ်ဝဲလၢယွၤအဘျုးအဖှိၣ်အဃိလီၤ. ဖၤရံၤၡဲအတၢ် လၢပတၢ်အိၣ်မူအပူၤန့ၣ် တဘျီဘျီန့ၣ် မ့ၢ်ဝဲဒၣ်ပှၤဖၤရံၤၡဲ ပှၤခရံာ်ဖိသ့ၣ်သ့ၣ်လီၤ. ပှၤမၤဟးဂီၤတၢ်အိၣ်ဖှိၣ်ဖိသ့ၣ်သ့ၣ်လီၤ. မ့မ့ၢ် မ့ၢ်စ့ၢ်ကီးပှၤတဂၤလၢ စီၤပီလူးမ့ၢ်စ့ၢ်ကီးပှၤတဂၤလၢ တဘျီမ့ၢ်ပှၤဖၤရံၤၡဲဖိ ဒီးမၤဟးဂီၤပှၤခရံာ်ဖိအတၢ်အိၣ်ဖှိၣ်သ့ၣ်န့ၣ်လီၤ. လၢခံန့ၣ် အဝဲဒၣ် ဘၣ် လၢခံန့ၣ် အဝဲဒၣ်မ့ၢ်ပှၤက့ၤလၢ မ့ၢ်က့ၤပှၤတဂၤလၢအမၤက့ၤယွၤတၢ်သးခုကစီၣ်, စိာ်ဝဲတၢ်သးခုကစီၣ်ဆူပှၤခရံာ်ဖိသ့ၣ်တဖၣ်အအိၣ်, ပှၤခရံာ်ဖိအကျါ, ဒီးကဲထီၣ်စ့ၢ်ကီးမၤထူရၤလၢအတၢ်မိၢ်အပူၤန့ၣ်လီၤ. အဃိသတးဒီးလၢပတၢ်ဖံးတၢ်မၤစ့ၢ် လၢအဃိလၢပတၢ်အိၣ်မူအပူၤန့ၣ်, ပတၢ်ဖံးတၢ်မၤအပူၤန့ၣ် မ့မ့ၢ်တမ့ၢ်လၢကစၢ်ယွၤဟ့ၣ်ပှၤသးတၢ်ဂံၢ်တၢ်ဘါ, ကစၢ်ယွၤမ့ၢ်တဟ့ၣ်ပတၢ်ဂံၢ်တၢ်ဘါဘၣ်န့ၣ် ပမၤတၢ်ပဝဲတသ့ဘၣ်. လၢပတၢ်အိၣ်မူအပူၤန့ၣ် ပှၤတနီၤနီၤဆူၣ်တဲဝဲဒၣ် ကစၢ်ယွၤန့ၣ်တအိၣ်ဘၣ်, ကစၢ်ယွၤန့ၣ်အိၣ်ဝဲ, လၢပတၢ်လဲၤအပူၤန့ၣ် ပကျဲအတၢ်ထံၣ်သ့ၣ်တဖၣ်ဒီး ပမ့ၢ်ဆိကမိၣ်က့ၤ ပဟးနီၣ်ကါဒၣ်လဲာ်န့ၣ် ပမ့ၢ်တမ့ၢ်လၢကစၢ်ယွၤဒုးနဲၣ်ပှၤကျဲဘၣ်န့ၣ် ပလဲၤဝဲတသ့ဘၣ်, ပလဲၤဝဲတဘၣ်ဘၣ်. ကျဲတဘျီတခီၣ်န့ၣ် ပလဲၤတၢ်ဆါဟံၣ်န့ၣ် ပတထံၣ်နီၣ်တၢ်ဆါဟံၣ်ဘၣ်, ပလဲၤဃုတယါကါန့ၣ်လီၤ. မ့မ့ၢ်လၢကစၢ်ယွၤအဘျုးအဖှိၣ်ဆှၢပှၤဘၣ်န့ၣ် ယဆိကမိၣ် ပလဲၤပဝဲတဘၣ်ဘၣ်. အဃိသတးဒီး နၤယၤပဝဲဒၣ်လၢ ဟဲဆ့ၣ်နီၤလီၤဖဲအံၤသ့ၣ်တဖၣ်န့ၣ် ပကမ့ၢ်ပှၤခရံာ်ဖိ ဒီးပသ့ၣ်ညါယွၤအဘျုးအဖှိၣ်ကိးဂၤဒဲးန့ၣ်လီၤ. တၢ်နီၤဖးခံန့ၣ် ပဘၣ်တၢ်ဘှီဘၣ်က့ၤပှၤလၢယွၤအဘျုးအဖှိၣ်အဃိ မ့ၢ်လၢပဘၣ်ပှ့ၤက့ၤပှၤလံအဃိ ပအိၣ်ဖဲပသးတသ့ဘၣ်. ပကဘၣ်ဟ့ၣ်လီၤပသးလၢ ပသးသမူဆူယွၤစုပူၤဒ်အဘှီပှၤအသိးန့ၣ်လီၤ. ကစၢ်ခရံာ်သိၣ်လိပှၤဒ်သိးပကအိၣ်မူဒီးမၤယွၤအတၢ်ဘၣ်အသးလီၤန့ၣ်လီၤ. ပအိၣ်ဒီးယွၤကလုၢ်ကထါလံာ်စီဆှံတၢ်သိၣ်လိနဲၣ်လိပှၤလီၤ. အအံၤမ့ၢ်ထဲယွၤအဘျုးအဖှိၣ်အဃိလီၤ. အလီၢ်အိၣ်လၢပဝဲသ့ၣ်ညါယွၤအဘျုးအဖှိၣ်အဃိဒီး ပဘၣ်အိၣ်မူဒ်ယွၤတၢ်ဘၣ်သးန့ၣ်လီၤ. ယနီၢ်ကစၢ်ဒၣ်ယဲ မ့တမ့ၢ်လၢယွၤဃုထၢဒီး ဟ့ၣ်မူဟ့ၣ်ဒါလီၤက့ၤယၤလၢ ယမ့ၢ်ပှၤခရံာ်ဖိဘၣ်န့ၣ် ဘၣ်သ့ၣ်သ့ၣ်လၢယတကဲထီၣ်ဘၣ်ပှၤခရံာ်ဖိဘၣ်. ဘၣ်မနုၤအဃိလဲၣ် ယအိၣ်ဖျဲၣ်ထီၣ်အဆၢကတီၢ်န့ၣ် တမ့ၢ်အိၣ်ဖျဲၣ်ထီၣ်လၢ ပှၤခရံာ်ဖိအကျါဘၣ်, ယအိၣ်ဖျဲၣ်ထီၣ်ဝဲဒၣ်လၢပှၤတခီဘီမုၢ်အကျါ, ဒီးအဆၢကတီၢ်ဖဲန့ၣ် ပဝဲဒၣ်ပှၤခရံာ် ပဝဲဒၣ်ပှၤမၤလိတၢ်ဖိသ့ၣ်တဖၣ်န့ၣ် ဖဲပအိၣ်ဒီး 17, 18 န့ၣ် ပတသ့ၣ်ညါတၢ်နီတမံၤဘၣ်, မၤသးဒ်သိးပှၤဖိသၣ်ဖိ 10, 7 နံၣ် 8 နံၣ် ဒ်သိး Sunday school ကၠိဖိသ့ၣ်တဖၣ်လီၤ. ပလဲၤမၤလိတၢ်န့ၣ် ပလဲၤဘၣ်လၢကစၢၢ်ကလိကျါ သ့ၣ်ကျါဝၣ်ကျါဒီး ပှၤဒီသကိးတဒူၣ်န့ၣ် ယမ့ၢ်ဆိကမိၣ်က့ၤန့ၣ် မၤကမၣ်ဘၣ်ကစၢ်ယွၤဖးဒိၣ်ညါ, ဒီးပသးဝံၣ်ဝဲတၢ်သးဝံၣ်တဆၢန့ၣ် ပမၤ ယ့ၣ်ၡူးယိးထီၣ် ယ့ၣ်ၡူးယိးထီၣ် ကွါဒီးဝဲဒၣ် ပစိၤအ့ၣ်အခီၣ်လ့ၣ်မိၢ်ဒီးပခးလီၤဒီးမီထၣ်ဖိ, ယမ့ၢ်ဆိကမိၣ်က့ၤ တၢ်ကတိၤသ့ၣ်တဖၣ်လၢပနီၢ်ဆဲးအခါန့ၣ် မ့ၢ်တၢ်ဝဲ မ့ၢ်တၢ်လီၤရၢၢ်လီၤစၢၢ်လၢကစၢ်ယွၤအဂီၢ်န့ၣ်လီၤ. ပမ့ၢ် ဖဲပယအိၣ် 19 နံၣ်အဆၢကတီၢ်န့ၣ် ပဖုသရၣ် မံမီၢ်န့ၣ် လဲၤကွၢ်တၢ်အိၣ်ဖှိၣ်ဘၣ် အဝဲလဲၤကဲဝဲဒၣ် ကၠိသရၣ်ဒီးကွၢ်ဝဲဒၣ်တၢ်အိၣ်ဖှိၣ်န့ၣ်လီၤ. ဒီးမ့ၢ်တဲဝဲဒၣ် ပှၤလၢအဲၣ်ဒိးဘျၢထံန့ၣ်ဒီး ဟဲဆဲးလီၤမံၤ, သ့ၣ်ညါတၢ်နီတမံၤဘၣ် ပှၤပလဲၤဆဲးလီၤမံၤ ဃဲဒီး ဒီးသကိးလွံၢ်ဂၤန့ၣ်, ဒီးသကိးလွံၢ်ဂၤန့ၣ် အမိၢ်အပၢ် မ့ၢ်ပှၤခရံာ်ဖိနီတဂၤဘၣ်, အဝဲပလဲၤဆဲးလီၤမံၤဃဲ, အဝဲ တုၤလၢပဘျၢထံဝံၤဘီ ပသ့ၣ်ညါတၢ်နီ ပဒီသကိးလွံၢ်ဂၤန့ၣ် အလီၢ်တဂၤန့ၣ် အဖါတံၢ်သ့ၣ်ညါချုးဒီး အဖါတံၢ်မၤလီၤက့ၤဆူ မ့ၢ်ဖၠၣ်လၢပၢၤခီဒ့န့ၣ် အဖါတံၢ်န့ၣ်တပျဲပဘျၢထံဘၣ်, ဒီးပှၤယဲဒၣ်န့ၣ် ယဲဒၣ်ယသကိးသၢဂၤန့ၣ် ပဘျၢထံ, မ့မ့ၢ်ယသကိးလၢအဂၤန့ၣ်သံလံ အဝဲတဂၤန့ၣ်အိၣ်ဒံး, ယဆဲးဖိအဒွးသးဝဲသးလဲၤဘျၢထံနီ သးလဲၤဘါယွၤနီတဘျီဘၣ်ဒီး သကိးဒီးဒၣ် သးဝဲသးဝၤန့ၣ်ဒီးဒၣ် ဆါကၢၤသီအဂီၤ ဒီးပှ့ၤကၢၤသီအဂီၤ စ့မ့ၢ်န့ၢ်ဘၣ်ဘၣ်န့ၣ် လဲၤတၢ်ဆူကၢၤသီအဂီၤလီၤဒီး တဲန့ၣ်ယၤ, ယတဲန့ၣ် နဘျၢထံဝံၤလံ နဘၣ်လဲၤဘါယွၤ ယတဲန့ၣ် အသးလဲၤတုၤနီတဘျီဘျီသကိး ယတဲန့ၣ်ယၤန့ၣ် မ့မ့ၢ်ယဲဒၣ်ဂၤန့ၣ် ခီဖျိလၢကစၢ်ယွၤအဘျုးအဖှိၣ်အဃိသတးဒီး ယဆၢထၢၣ်ဘၣ်လၢတံၤသကိးအမဲာ်ညါ, ဒီးဖဲန့ၣ်တကးဘၣ် ဖဲယအိၣ်ဝဲဒၣ် 20 ဘျဲၣ်န့ၣ် ယမၤလိယဲၢ်တီၤန့ၣ် ယလဲၤဘၣ်စုလီၤသးဒီးသရၣ်ဟဲလၢထၢၣ်အခါအဆၢကတီၢ်န့ၣ် သရၣ်ဟဲလၢထၢၣ်န့ၣ် ကဲတၢ်အိၣ်ဖှိၣ်သရၣ်ခံဂၤတဂၤအဃိန့ၣ် အဝဲန့ၣ် သရၣ်ဟဲလၢထၢၣ်န့ၣ် အဲၣ်ပှၤဒိၣ်မး ပှၤအဆၢကတီၢ်ဖဲန့ၣ် အံးထွဲကွၢ်ထွဲပှၤလဲၤဃုာ်တၢ်ဒီးပှၤ သူၣ်ဝံၣ်သးဆၢတၢ်ယၤန့ၣ် လၢယနီၢ်ဆံးဆံးခါလီၤ တၢ်သူၣ်အိၣ်သးအိၣ်ဒီးယၤန့ၣ် တၢ်သးဝံၣ်အဃိသတးဒီး ယသးဝံၣ်တၢ်မုာ်မး ပှၤသရၣ်ဟဲလၢထၢၣ်အခံမုာ်မး, ဒီးပှၤဘျၢထံအဆၢကတီၢ်န့ၣ် ယဲယဘျၢထံဝံၤနာ်က့က့ သရၣ်ဟဲလၢထၢၣ် သိၣ်လိဝဲဒၣ် ပှၤဘျၢထံအဂ့ၢ်အကျိၤန့ၣ် ယဲယလဲၤပိာ်သရၣ်ဟဲလၢထၢၣ်အခံကလီၤ. ယတဲန့ၣ်လဲၤမၤလိသ့ကီးသရၣ်သ့လီၤ, ယလဲၤမၤလိသ့ယသး, ဒီးလၢခံန့ၣ် ခီဖျိလၢပိာ်ဘၣ်သရၣ်ဟဲလၢထၢၣ်အခံဒီး ယသ့ၣ်ညါထီၣ်က့ၤ တၢ် ကစၢ်ယွၤအဘျုးအဖှိၣ်တၢ်အုၣ်အသး, ဒီးဖဲယဟဲတုၤဖဲအမဲရကၤဆၢကတီၢ်န့ၣ် ဟးပိာ်ဘၣ်စ့ၢ်ကီးသရၣ်ဆၢအခံ ဒီးသရၣ်ဆၢဟ့ၣ်ဂံၢ်ဟ့ၣ်ဘါယၤဒီး ယပလၢၢ်ဘၣ်က့ၤကစၢ်ယွၤတၢ်အဲၣ်နီၢ်နီၢ်လၢယသးပူၤန့ၣ်လီၤ. တၢ်နီၤဖးလွံၢ် တၢ်နီၤဖးသၢန့ၣ် ပတၢ်အိၣ်မူ ပဘၣ် ပတၢ်အိၣ်မူဘၣ်တၢ်ဒုးထူးဒုးတီၤထီၣ်အီၤလၢယွၤအဘျုးအဖှိၣ်အဃိ, ပတၢ်အိၣ်မူဘၣ်တၢ်ဒုးထူးဒုးတီၤထီၣ်လၢယွၤအဘျုးအဖှိၣ်အဃိ, ပမ့ၢ်ပှၤတၢ်ဒဲးဘးဖိအဃိ, ပဖှီၣ်ပယာ်လၢတၢ်သကဲးပဝး, တၢ်စူၢ်တၢ်နာ်, တၢ်စူၢ်တၢ်နာ် စီၤပီလူးစံးဝဲဒၣ်, ဒီး 2 ကရံၣ်သိးအဆၢဒိၣ် 8 အဆၢဖိ 9, လၢအဝဲသ့ၣ်ဘၣ်တၢ်ဒုးထူးဒုးတီၤထီၣ်ခီဖျိကစၢ်ခရံာ်န့ၣ်လီၤ. ခီဖျိလၢပသ့ၣ်ညါကစၢ်ယ့ၣ်ၡူးအဃိ ပအဘျုးအဖှိၣ်ဒုးထူးဒုးတီၤထီၣ် ပတၢ်အိၣ်မူလၢယွၤအပူၤန့ၣ်လီၤ. ပတၢ်ထူးတၢ်တီၤနီၢ်ခိမ့ၢ်ဂ့ၤ နီၢ်သးမ့ၢ်ဂ့ၤ, ယွၤဟ့ၣ်ပှၤန့ၣ်လီၤ. ယွၤဆိၣ်ဂ့ၤပှၤလၢပတၢ်အိၣ်မူအပူၤ အခီဖျိတဘျီဃီ, ပတၢ်အိၣ်မူမ့ၢ်ပှၤလၢအဟ့ၣ်ခီဟ့ၣ်နီၤလီၤဆူပှၤဂၤလီၤ. တၢ်ထူးတၢ်တီၤမ့ၢ်ယွၤကတဲာ်ကတီၤန့ၢ် ပှၤဂၤအံၤမ့ၢ်လၢတၢ်လုၢ်ဒိၣ်ပှ့ၤဒိၣ်လၢပတၢ်အိၣ်မူအပူၤန့ၣ်လီၤ. မုၢ်မဆါတနံၤညါအံၤ ပှၤဟီၣ်ခိၣ်ဖိသ့ၣ်တဖၣ်အံၤ ထူးထီၣ်တီၤထီၣ်ဝဲဒၣ်လၢကျိၣ်ဖိစ့ဖိ တၢ်ထူးတၢ်တီၤအိၣ်အါမး, ပမ့ၢ်ကွၢ်လီၤလၢ Facebook မ့ၢ်ဂ့ၤ YouTube မ့ၢ်ဂ့ၤ, တၢ်ထူး ပှၤသ့ၣ်တဖၣ်န့ၣ် အ့ၣ်လိာ်ဝီလိာ်သးလၢ တၢ်ဆၢတၢ်ဆါ တၢ်ဆါတၢ်ပှ့ၤအိၣ်အါမး, ဒီးပဝဲ လၢကစၢ်ယွၤအဂ့ၢ်အကျိၤန့ၣ် တနီၤနီၤန့ၣ် တမၤဘၣ်ထွဲအသးဘၣ်. အဃိသတးဒီး ပဝဲလၢမ့ၢ်ပှၤခရံာ်ဖိသ့ၣ်တဖၣ်န့ၣ် ပကဘၣ်မ့ၢ်ပှၤလၢထူးထီၣ်တီၤထီၣ်လၢကစၢ်ယွၤအကလုၢ်ကထါန့ၣ်လီၤ. ပကဘၣ်အိၣ်မူမၤယွၤတၢ်ဖံးတၢ်မၤဖဲတၢ်သ့တၢ်လၢ်ဒီးပှၤ, ပဟဲထီၣ်လၢသရိာ်ပူၤ ပသးဝံၣ်တၢ် တနီၤနီၤသးဝံၣ်တၢ်သ့, တနီၤနီၤမၤကဆှဲကဆှီတၢ်သ့, တနီၤနီၤန့ၣ် တဲကစၢ်ယွၤကလုၢ်ကထါန့ၣ် တၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ပမၤကစၢ်ယွၤတၢ်ဖံးတၢ်မၤခဲကိးမံၤဒဲးန့ၣ်လီၤ. တၢ်နီၤဖးလွံၢ်န့ၣ် ပဘၣ်တၢ်ပၢဆှၢဟံးဃာ်ပှၤလၢယွၤအဘျုး, ပဘၣ်တၢ်ပၢဆှၢဟံးဃာ်ပှၤလၢယွၤအဘျုး, ကစၢ်ထုးထီၣ်ကွံာ်ပှၤလၢတၢ်ဒဲးဘးဝံၤ တပာ်တ့ၢ်ပှၤဒ်အန့ၣ်ဘၣ်. အဝဲပၢဆှၢအံးက့ၤကွၢ်က့ၤပှၤ ဒ်သိးပသုတတုၤက့ၤဆူတၢ်ဒဲးဘးတဘျီဃီ, တဘျီတဂ့ၤ. ထါစံးထီၣ်ပတြၢၤ အယူၢ် 120 အဆၢဖိ 34, ယွၤလၢအကွၢ်ထွဲပှၤတဂၤန့ၣ် တမံဘၣ်ဒီးတမံခ့ဝဲဘၣ်န့ၣ်လီၤ. ပကစၢ်သ့ၣ်ညါလီၤက့ၤပသးအဃိ အဝဲကတဲာ်ကတီၤန့ၢ် ပှၤလၢအဆၢကတီၢ်ဒၣ်ဝဲန့ၣ်လီၤ. ယွၤမ့ၢ်သ့ၣ်ညါလၢပတၢ်အိၣ်မူအပူၤ ပတၢ်လဲၤတၢ်က့ၤပဂံၢ်ပဘါန့ၣ်လီၤ. ပတၢ်လဲၤခီဖျိ ဖဲယဟဲတုၤအမဲရကၤ ယတၢ်လဲၤခီဖျိန့ၣ် ဖဲပဟဲတုၤဖဲအမဲရကၤန့ၣ် တၢ်ပထံၣ်ဘၣ် ပဟဲတုၤဖဲအံၤန့ၣ် ပထံၣ်ဘၣ်တၢ်အိၣ်အါမးန့ၣ်လီၤ. တၢ်ထူးတၢ်တီၤပှၤတနီၤနီၤ ဘၣ် ဘၣ်ကီဘၣ်ခဲအိၣ်အါမးန့ၣ်လီၤ. မ့ၢ်ပှၤပဟံၣ်ဖိဃီဖိန့ၣ် ဘၣ်စံးဘျုးကစၢ်ယွၤလၢကစၢ်ယွၤဟ့ၣ်ပှၤတၢ်ထူးတၢ်တီၤမနုၤလဲၣ်န့ၣ်, ကစၢ်ယွၤဟ့ၣ်ပှၤတၢ်ထူးတၢ်တီၤလၢယွၤ ပထံၣ်ဘၣ်ပှၤ ပှၤဟဲအိၣ်ဖဲအံၤန့ၣ် ပှၤလၢတဘူၣ်ထူဘၣ်ယွၤဘၣ်အိၣ်အါမးဒီး ဟဲဘူၣ်ထူဘၣ်ယွၤက့ၤ, ဒီးပဝဲ ပတနီၤနီၤန့ၣ် ဖးဘၣ်က့ၤကစၢ်ယွၤကလုၢ်ကထါ ပအိၣ်လၢခဲပူၤန့ၣ် လၢကၠၢဆှံအိၣ်ဝဲဒၣ် လၢကၠၢဆှံကၢမး ပမ့ၢ်လိၣ်ဘၣ်လၢကၠၢဆှံတဘ့ၣ်န့ၣ် ပတၢ်အိၣ်ဖှိၣ်သရၣ် ပနီၣ်အါဒီးတၢ်အိၣ်ဖှိၣ်သရၣ်န့ၣ် တဟ့ၣ်ပှၤတလၢတပှဲၤဘၣ်မး, ပဘၣ်လဲၤဃ့ဆူၣ်န့ၣ်လီၤ. ယဲန့ၣ် ဖဲယအိၣ်လၢခဲပူၤခါန့ၣ် ယထီၣ်အိၣ်ဘှံးနံၤတၢ်မၤလိန့ၣ် ယသရၣ်မုၣ်န့ၣ် ယသရၣ်မုၣ်န့ၣ် ဖံသရၣ်မုၣ်ယူလယါန့ၣ် ဟ့ၣ်လီၤယၤလၢကၠၢဆှံတဘ့ၣ်န့ၣ် ယဟဲကၠီၤအိၣ်တုၤမုၢ်ဆါတနံၤန့ၣ်လီၤ. အဃိသတးဒီးလၢကၠၢဆှံတဘ့ၣ်န့ၣ် ယကွၢ်ဘၣ်နီတဘျီဘၣ်, ယကွၢ်ယဲလၢယပှ့ၤယဲလၢသဲထီၣ်ကၢ်တဘ့ၣ်န့ၣ် ယလၢကၠၢဆှံတဘ့ၣ်န့ၣ် ယဖးဒီးယဟးရဲၣ်နီၣ် ယမၤနီၣ်ဒီးကသံၣ်ထံန့ၣ် ယကွၢ်လၢကၠၢဆှံဆိဂၤဒီးယကွၢ်တမုာ်, ယလဲၤကွၢ်မၢက့ၤတၢ်လၢကၠၢဆှံတဘ့ၣ်န့ၣ်လီၤ. အဃိသတးဒီး လၢပအိၣ်ဒီးလၢဒဲကဝီၤခါန့ၣ် ပှၤလၢအဲၣ်ဒိးဖးလၢကၠၢဆှံသ့ၣ်တဖၣ်န့ၣ် မ့ၢ်တၢ်ကီတၢ်ခဲအိၣ်ဝဲ အိၣ်စ့ၢ်ကီးလီၤ. အဝဲသ့ၣ်ဖးဘၣ်လၢကၠၢဆှံဘၣ်. ဖဲပဟဲအိၣ်တၢ်လီၢ်ဝဲအံၤ လၢကၠၢဆှံသ့ၣ်တဖၣ်န့ၣ် ပပှ့ၤခံဘ့ၣ်သၢဘ့ၣ်ဘၣ်ဆၣ်သနာ်က့ဘၣ်သ့ၣ်သ့ၣ်န့ၣ် အိၣ်ခီလီ လၢအဂၤတဘ့ၣ်န့ၣ် အိၣ်ခီလီအိၣ်ဝဲဒၣ်န့ၣ်လီၤ. လၢယဟံၣ်ပူၤန့ၣ် အိၣ်ခီလီဝဲဒၣ်ခံဘ့ၣ် လၢပှၢ်တၢ်ဖးအီၤန့ၣ် အိၣ်ထဲတဘ့ၣ်ဧိၤန့ၣ်လီၤ. တၢ်ကတိၤလၢခံန့ၣ် တၢ်ကတိၤလၢခံန့ၣ် တၢ်ဆါလၢအဖျါလၢအဖီခိၣ်သၢကလုာ်အံၤ အိၣ်ဝဲလၢပဝဲဒၣ်ခရံာ်ဖိဟံၣ်ပူၤန့ၣ်လီၤ. ဒ်သိးတၢ်ဒ်န့ၣ်အသိးတဖၣ် သုတအိၣ်လၢဟံၣ်ပူၤတဂ့ၤန့ၣ် ပဘၣ်ဂုာ်ကျဲးစၢးသကိးလၢပသးနီၢ်နီၢ်န့ၣ်လီၤ. မ်ပသုတမံခ့လၢမုၣ်ကီၤလံၢ်အစၢအပျၢ်တဂ့ၤ. အဃိန့ၣ် ပှၤဟံၣ်ဖိဃီဖိ သုတအိၣ်လၢတၢ်မံခ့မံသပ့ၤတဂ့ၤအဂီၢ် ပကဟံးန့ၢ်ခရံာ်အတၢ်ပာ်ဖျါလၢပသးကံၢ်ပူၤ ဒီးလၢပဟံၣ်ပူၤဃီပူၤဒီးထီဘိန့ၣ်န့ၣ်တက့ၢ်. ဒီးဖဲ 2021 အဆၢကတီၢ်န့ၣ် 2022 အဆၢကတီၢ်န့ၣ် ယဝၤန့ၣ် အိၣ်ဆူၣ်ဘၣ်ဒီးဟးထီၣ်တၢ်မၤတလၢလီၢ်တလၢလီၢ်ဒီး ယနုာ်လီၤတၢ်မၤ ဒီးပဘၣ်ထွဲလိာ်သးဒီးပတံၤဖိသကိးဖိသ့ၣ်တဖၣ်ဒီး ပမၤတၢ်မုာ်မး တဘျီဘျီန့ၣ် ယၤဒီးယသကိးမုၣ်န့ၣ် ပတဲအါလိာ်သးတဘျီဘျီန့ၣ် ပှၤဆိကမိၣ်လၢပအ့ၣ်လိာ်သးစ့ၢ်ကီးလီၤ. ပတအ့ၣ်လိာ်သးဘၣ် ပတဲသးဆါဆါဝံၤဒီးဝံၤလီၤ ပှၤပပာ်သးတၢ်နီတမံၤတဘျီန့ၣ် ယသကိးမုၣ်တဂၤ ပဘိၣ်အဲၣ်ကရိဒီးတဲဝဲဒၣ် နဘိၣ်ကအဲၣ်ကရိတခါ တဝံၤနီတဘျီမလဲၣ် တဲဝဲဒၣ် ပသကိးမုၣ်လၢအဂၤ ယဲခီတၢ်ယၤ တဲလိာ်ကွဲတၢ်မုာ်အဃိသတးဒီး ယတဲန့ၣ် ပဝဲပတအိၣ်ဒီးပပျဲၢ်ယၤနၤသး ယသကိးမုၣ်တဂၤသးထီၣ်ဒီးယၤဘီန့ၣ် ဒီးတဲဒၣ်ဒီးယၤဘၣ် အီၣ်ခံသီသဲသီ ယသ့ၣ်ညါတၢ်နီတမံၤဘၣ်. က့ၤဒီးဝံၤ ယကွၢ်ယဖိမုၣ်န့ၣ် အဝဲယပံၤနီၣ်တၢ်ဆူၣ်ဒီး ယဟဲသရၣ်ဂၤကိးယၤဒီး ယက့ၤဃ့ၢ်ဝဲ ယပံၤနီၣ်ယဖိလၢတၢ်မၤလီၢ်န့ၣ် ဒီး ယအိၣ်ခိးလၢလီၤ ယအိၣ်ခိးသရၣ်မီၢ်ရံ တဟဲဘၣ် တဟဲဘၣ် တဟဲဘၣ်ဒီး လၢန့ၣ်ခီပှၤကိးဖိလၢတၢ်မၤလီၢ်န့ၣ် တဲဝဲဒၣ် ယိၤအိၣ်ဧါ ယသကိးမုၣ်ဖီၣ်ဒီး ဒၣ်သးတမ့ၢ်ယိၤဘၣ် ဒီးဒၣ်သးမ့ၢ်ပှၤကညီဒီးဒၣ် လၢန့ၣ်ခီဒီး သရၣ်တဂၤတဲ မၢခိၣ်မၢခံတဘၣ်လၢၤဒီး လၢခံန့ၣ်ကိးက့ၤယၤ မ့ၢ်ယိၤန့ၣ်မူဧါမူဧါ အဝဲဒၣ် ကိးယၤလၢနမ့ၢ်ယိၤဧါ တဘူၣ်လၢၤ မ့ၢ်တၢ်အုၣ်အသးလၢခံန့ၣ် မ်ယွၤဆိၣ်ဂ့ၤဆိၣ်ဝါကလုၢ်ကထါထီဘိန့ၣ်တက့ၢ်.